ကဲ ဂီၤလၢဂ့ၤ ဂီၤလၢဂ့ၤ ဒီပုၢ်ဒီဝဲၢ်ကိးဒံကိးဂၤဒဲး တဂီၤညါအံၤ 8 နၣ်ရံၣ်တခီခါခဲအံၤလီၤနီၤ. တနံၤညါဘၣ်ဒီးမုၢ်ဃုနံၤ ဒီပုၢ်ဝဲၢ်နီၤ. အဃိန့ၣ်တၢ်လၢ ပကအီၣ်ခဲမုၢ်ဆ့ၣ်ဂီၤလၢအိၣ်ဘှံးနံၤန့ၣ် ပပှ့ၤအီၣ်လၢကျိၣ်လၢစ့ဒီး တမ့ၢ်လၢအန့ၢ်ကိးထံၣ်ဒဲးဘၣ်မ့ၢ်အကျိၣ်. အဃိန့ၣ်တနံၤညါအံၤ တမ့ၢ်ယလဲၤဃုအီၣ်တၢ်ဂၤဘၣ်. ယကလဲၤဃုအီၣ်ဆွဲၣ်တမျိုးလီၤ. ညါအံၤတအီၣ်ဘၣ်. ညါဒီးယတခွဲဘၣ်. အလၢဆွဲၣ်န့ၣ်ခါန့ၣ်အသိမး, သိမးန့ၣ် ဖီကပီၤန့ၣ် ပှၢ်ဘဲတၢ်ကပီၤတပှၢ်လီၤ. အဃိသတးန့ၣ် ပကလဲၤစဲးအီၣ်ဆွဲၣ် တမ့ၢ်လၢစဲးလၢတခွဲဘၣ်. ဒီပုၢ်ဝဲၢ် ပကတုၤလီၤထီၣ်ကလဲၤတတုၤတတုၤလီၤ ပကဒိးလီၤ ပကစဲးလီၤယၤဒီး ပကထုးထီၣ်ဆွဲၣ်န့ၣ် ဒီးပကဆွံလီၤလၢပထၢၣ်ပူၤ. နကွၢ်ပၠးဝဲဆွဲၣ်လၢဃိးဖိကျိ ဆွဲၣ်ဝံၣ်မး ဒီပုၢ်ဒီဝဲၢ်နီၤ သိက့ၤမး ဂီၤမီၢ်တကိးသ့ၣ်. အဃိသတးန့ၣ် ခဲအံၤန့ၣ် ပကဘၣ်ခူၣ်ထီၣ်ကလဲာ်မ့ၢ်ဧါ, ခူၣ်ထီၣ်ကလဲာ်လၢပကမၤအဆၣ်, ဒီးကဒိၣ်ကိၣ်လိၣ်န့ၣ် နစၢၤလီၤလၢခီၣ်ထံးန့ၣ် အဝဲဟဲတ့ထီၣ်ဝဲန့ၣ် ကၠီထီၣ်ဆူလီၤထၢၣ်ပူၤလီၤ. နကမၤ ကမဲဘၣ်ကိးဝဲ ကမဲအီၣ်ဆွဲၣ်, ခူၣ်ထီၣ်ကလဲာ် ကကၠီထီၣ်ကလဲာ်, မ့ၢ်ဝဲလဲၣ်, ကမဲအီၣ်ဆွဲၣ်န့ၣ် ပှၤသးပှၢ်ကိးဒၣ် တၢ်လၢကမဲန့ၣ် ခီပညီလီၤလံာ်, လီၤလံာ်နီၤ, ဟ့ၣ်ဒုးတ့ၢ်အီၤ တ့ၢ်ထီၣ်ဝဲဘျီန့ၣ် ကၠီထီၣ်ဆူလီၤလၢထၢၣ်ပူၤ, စးပၠးဝဲတနံၤညါကန့ၢ်အဘ့ၣ်ပှဲၤဆံလဲၣ်နီၤ, ဆွဲၣ်ခါန့ၣ် ဆွဲၣ်ဝံၣ်ဂ့ၤမး ဆွဲၣ်သိဂ့ၤမး ဒီးယပၢ်န့ၣ် အီၣ်ဆွဲၣ်ဝံၣ်ဂ့ၤမးလီၤယၤ ယတလဲၤမၤနီတဘျီဘၣ်. အဃိတၢ်တနံၤညါအံၤ ပကမၤထဲတဝီဃၢၤန့ၣ်, ထံဃိးဖိကျိတဘိန့ၣ်, ထံကျိတဘိကလဲၤဟ့ၣ်ဒုးန့ၢ်ကွၢ်ဂီၤမီၢ်တကိးနီၤ ဟဲလီၤယွၤလၢသူပနုာ် ကစၢ်ဒီမိၢ်ဖါတံဖျၢၣ်ကဆူးပူၤန့ၣ်ဒီး, မ့ၢ်ထံလၢအဝံၣ်ဒိၣ်မး, ထံလၢပှၤအီဝဲဒီးအယၣ်သးန့ၣ် ဝံၣ်နီၢ်မ့ၢ်ထံကျိကါဃၢၤလၢာ်, အဝဲန့ၣ်အိၣ်ဝဲဒၣ်ဖဲတီၤပျၢ်ဒ့အသဝီပူၤန့ၣ်လီၤ. ကလဲၤဒုးကွၢ်ဂုာ်ဂီၤမီၢ်တကိးကိးဂၤဒဲး, ကဲလဲၤခူၣ်တကိးထီၣ်ကလဲာ် လီၤအိၣ်ဘျီ, ကဲပခူၣ်ထီၣ်ကလဲာ်လံနီၤ, ခူၣ်ထီၣ်န့ၢ်လၢအကၠီၤမုၢ်ဧါဒီး, ထုးထီၣ်ထုးထီၣ်, တ့လီၤဖဲ, ထုးထီၣ်လၢစုန့ၣ်, လၢတၢ်ဒၢပူၤ, တၢ်တဘိယၤတဂၤတဝါဒံးဘၣ်, ခူၣ်ဒံး, ပခူၣ်ထီၣ်ကလဲာ်ဘျီ ပကလဲၤစဲးအီၣ်ဆွဲၣ် ယိယိလီၤတၢ်ဂၤပတအီၣ်ဘၣ်တနံၤညါ, ပကဖီကပီၤဆွဲၣ်လီၤ ဒီပုၢ်ဒီဝဲၢ်ဂီၤမီၢ်တကိးနီၤ. ထီၣ်ကလဲာ်န့ၣ် ယနၢ်ဟူတဲကီးလီၤဝဲအီၣ်ဘၣ်ယမး, အီၣ်ထီၣ်ကလဲာ်ဖးဒိၣ်ဒ်န့ၣ် တရူးအီၣ်ယထံမး, မုၢ်ဂၤတဂၤလၢညါ မုၢ်ဂၤဖီကလုၢ်မိၢ်ယဲၢ်, အဟ့ၣ်အီၤထီၣ်ကလဲာ်ဒ်န့ၣ် ဒိၣ်ဒိၣ်ဘၣ်ယူၢ်လီၤသံသိဒီဘိဒီး အဝဲလဲၤလၢတရူးဝဲတၢ်ဆါဟံၣ်န့ၣ်, ထီၣ်ကလဲာ်ပၢ်န့ၣ် ပှၤထီၣ်ကလဲာ်လုၢ်ဒၢ, ထီၣ်ကလဲာ်န့ၣ် မ့ၢ်တဲလိၤလိၤမ့ၢ်တဘၣ်အၢဘၣ်, ဘၣ်ဃးလၢမဲာ်ချံအတၢ်ဂ့ၢ်ညါ အဝဲအီၣ်ဝဲဒၣ်န့ၣ်, ထီၣ်ကလဲာ်န့ၣ် မ့ၢ်တဲလိၤလိၤတမ့ၢ်အဘၣ်အၢ, အနၢဒီးတၢ်ပအီၣ်ဟီၣ်ခိၣ်လဲၣ်, နဟီၣ်ခိၣ်နကပ့ၤယၤန့ၣ်လီၤ. ကဲ ဂီၤမီၢ်တကိးဒီပုၢ်ဒီဝဲၢ် ပစးထီၣ်ပတၢ်လဲၤလံနီၤ, စးထီၣ်ပတၢ်လဲၤလံ ပကလဲၤဟဲတုၤလၢပှၤကိးဝဲသ့ၣ်ဖိဒ့, သ့ၣ်ဖိဒ့တၢ်လီၢ်, သ့ၣ်ဖိဒ့လၢညါန့ၣ် တၢ်ယူၢ်မံၤဒိၣ်, ဝဲဒၣ်တၢ်ယူၢ်အိၣ်တဒုဘၣ်ကိး တၢ်ယူၢ်သ့ၣ်ဖိဒ့န့ၣ် ထီၣ်ပှၤညီဒၢးပှၤညီတလီၢ်လီၢ်, ဘၣ်ဆၣ်သနာ်က့ခဲခဲအံၤ တၢ်ယူၢ်အတၢ်ပျဲၤ ပှၤကညီတပျံၤအီၤလၢၤဒီး ခဲပကလဲၤလီၤနီၤ, ပူဒီးဝဲဂီၤမီၢ်တကိး, လၢအဝဲန့ၣ် ဟးခူၣ်အီၣ်တက့ၢ်မး ယသ့ၣ်ညါ ဝဲဒၣ် ပိာ်မုၣ်ကရၢ ဖိခၢၣ်သး ပကဘၣ်ဟးလၢခီၣ်စဲးဖိ ပညါဝဲလီၤဖဲ လဲၤလၢပှၤကိးဝဲကျဲခံဂၤကျဲတစဲးဖိန့ၣ် တယံၤဘၣ်နီၤ, ဟးလၢခီၣ်ဟးန့ၢ်တၢ်ဂံၢ်တၢ်ဘါ ကျီန့ၢ်ဆှါတကံၢ်, ပကဘၣ်တုၤထီၣ်ဝဲဒၣ်ဆွဲၣ်အဆၣ်လၢထီၣ်ကလဲာ်န့ၣ်မးနီၤ. ကျီကျိၣ်ကကျီဝၣ်လီၤ. ကျီဝၣ်ဘီၣ်တဘိန့ၣ်, တကုာ်ဘၣ်လဲၣ်, ကျီတဲဖဲန့ၣ်, ကျီလၢခီကတၢၢ်တဘိ, ဘၣ်လံ, တကပီၤန့ၣ်ဘၣ်လံ. နကကျီန့ၣ်ဒီး အဝဲကမဲဘိတဘိ တမ့ၢ်တခွဲဘိဘၣ်နီၤ, ကမဲဘိတၢ်တဘိ, ကျိၣ်, တၢ်တဘိန့ၣ်, ကျီတဲမၤလၢကၠီၣ်စဲးဖိ, တကပီၤကးဝဲလဲၣ်. ဝဲကတဲ ဟ့ၣ်ဒုးန့ၢ်ဘၣ်ဒီပုၢ်ဒီဝဲၢ်ကမီၢ်တကိးလၢ ပှၤကစၢၢ်ခိၣ်အတၢ်အိၣ်မူမးနီၤ, နတၢ်န့ၣ် ဘၣ်မၤလၢခံကၠီၤဟီကျိၣ်, အကဲဒ်သိးတခွဲဘိန့ၣ်လီၤ မၤလၢခံကၠီၤန့ၣ်, နမၤဒိၣ်တလၢကၠီၣ်ကဲဝဲလဲၣ်, ယတခွဲဘိန့ၣ်လီၤ, ပကျီတဲဖဲန့ၣ်တကုာ်ဘၣ်လီၤ. အပှၤဒၣ်န့ၣ် ဃုရၤလဲၣ်, အကၢ်တလၢ မုၢ်ကီၢ်န့ၣ် ဟဲမၤက့ၤလၢဘိ, ဒီး နကၠီဃဲဒိၣ်ဒီး ယကၠီဃဲဖိအံၤမၤတုၤဖံဖံယၤ, ကျီ, မၤတုၤ ကျီတဲဖံန့ၣ် ဟံးန့ၢ်လၢလၢကုန့ၣ်ဧါ, ကပျးဝဲဒီပုၢ်ဒီဝဲၢ်ဂီၢ်မီၢ်တကိးလၢတၢ်ဃုအထွဲၣ်အနံၣ်ယဲၢ်ဖိနီၤ, နကျီတဲဖံတၢ်ပူၤလိၣ်န့ၣ် အဝဲန့ၣ်ထုးထီၣ်ဖဲဘၣ်စုန့ၣ်, နကမၤလၢဖုၣ်တလၢတပ့ၤက့ၤဘၣ်, ဖဲန့ၣ်န့ၣ် လၢလၢကဲး, လၢမ့ၢ်ဘၣ်လၢယအိၣ်ကဲး, လဲၤဝံၤလီၤ, အဝဲန့ၣ်လီၤကၠီတဲ, ဖးန့ၣ်လီၤဝဲန့ၣ် ဆွဲၣ်ပှၤကၢၣ်အီၣ်ဘၣ်ဘၣ် ယတဲနၤ အဲၣ်ဒိးပှၤခူယလီၤညၣ်ဆွဲၣ်, တၢ်တဘ့ၣ်ဃီန့ၣ် နဘုး, ဆွဲၣ်တဘ့ၣ်န့ၣ် ဆွဲၣ်လူၤအီၣ်ညၣ်လံၣ်လီၤ, ညၣ်လံၣ်လၢမုၢ်နၤဃီန့ၣ် အဝဲလူၤတမီၢ်တၢ်န့ၣ် မၤဘၣ်ဝဲလဲၣ်, တၢ်တခါန့ၣ်သဲးဝံၤကဲးကၠီတဲ မ့ၢ်ဝံၤဘျီဒီးပကလဲၤလီၤ. ကဲ ဂီၤမီၢ်တကိး ပဟဲတုၤလံ ကီၢ်ဖိကျိနီၤ, ကီၢ်ဖိကျိထံဝံၣ်ထံဆၢလီၤဝဲ ထံဟဲလီၤလၢသုးကနူၤကစၢၢ်ဒီမိၢ်ဖးခံဖျၢၣ်ကထိးပူၤန့ၣ်, အဝဲယကလဲၤထီၣ် လီၤလံၤအီၣ်ဆွဲၣ်, လီၤလံၤအီၣ်ဆွဲၣ်ထံကျိတဘိအံၤလီၤနီၤ, အဝဲထံကျိ ဃံတပှၢ်တၢၢ်ထံဒီးဝံၣ်ဘၣ်ဆွဲၣ်ကဲးထံတဘိ, အဃိန့ၣ် တုၤလၢယကမၤတၢ်ခဲလၢာ်ခဲဆ့န့ၣ် နမၤမနုၤလီၤန့ၣ် အီၣ်တဘျုး, ဒီးနထံကၢ်နမဲာ်တအိၣ်နီတဘ့ၣ်လၢၤ နကအီၣ်တဘျုးနကအီၣ်ကလီၤ. ယကမၢကမၢကနၣ်လၢ ဘၣ်ဃီယယုၢ်တကုၢ်သွါလဲၣ်. မ့ၢ်ဧါ, ပကတုၤထီၣ်ထီၣ်ကလဲာ်လီၤ, နဒိးန့ၢ်ကယၤ video ဒံး, အဝဲတခါနီၤ ဒီပုၢ်ဒီဝဲၢ်နီၤ, တခါလၢပကတုၤထီၣ်ကလဲာ်, အဝဲထီၣ်ကလဲာ်မီ, တဘၣ်တခွဲဘၣ် ဒီပုၢ်ဒီဝဲၢ်နီၤ, တခွဲပတမၤဘၣ်, တနံၤညါ ပတအီၣ်ညၣ်ဘၣ်. ဒီလီၤန့ၣ်, ဒီလီၤန့ၣ် ထီၣ်ကလဲာ်, ထီၣ်ကလဲာ် အိၣ်တကုၤဒီးတခါ, အီၣ်ညီဒ်, ပလၢ်ဘၣ်အသံတဂ့ၤ, ဒီးတၢ်လီၤ တၢ်တဘိမ့ၢ်, နတဲဆွဲၣ်ကၠိဖိလီၤက့ၤ, ဒိၣ်ဝဲ နထံၣ်ဒီးထီၣ်ကလဲာ်နထံၣ်ကနီၤရၤလဲၣ်နၤ, ကနီၤဘၣ်ဟးဂီၤတ့ဒီး, ဒီးမ့ၢ်ဃီန့ၣ် တၢ်မ့ၢ်တုၤနၤယဲန့ၣ် မၤပ့ၤယၤ, တၢ်ဃိခးဝဲ တဲယဲန့ၣ်သ့ဘၣ်လီၤ, ဟဲဘိဒိယၤ ပမ့ၢ်ကိး, အယၤသံ, ဘၣ်တုၤလၢခံပူၤ တၢ်တုၤနဘၣ်တုၤလၢခံပူၤလီၤ. ထီၣ်ကလဲာ်န့ၣ်က့ဘၣ်, ဝ့ၢ်, နဝဲထီၣ်ကလဲာ်တမ့ၢ်လီၤဘၣ်အၢမး, အလီၤဘၣ်အၢတဘိကဲ, အဝဲအံၤ ပတမ့ၢ်တဲဒုၣ်တဲထူနီၤ ပမ့ၢ်အီၣ်ဘၣ်ဒီး ပကအီၣ်လၢအိၣ်ဘှံးနံၤအဂီၢ်နီၤ, ခံမ့ၢ်အိၣ်ဘှံးနံၤဒီး တၢ်နတုၤဘၣ်ယၤဒီး ကမၤပ့ၤယဘၣ်, ဟးတဲယဲတဂ့ၤ, ပှၤဃုအီၣ်ဃီတဲဒုၣ်တဲထူယဲလီၤ, တုၤဘၣ်ယၤဘၣ်ဒီး ဘၣ်တကိးယဲနီၤ, ပှၤတံၢ်သီလၢနခံပူၤတုၤလၢနကိာ်ပူၤမ့ၢ်တၢ်က ပှၤဒုးကွၢ်ဒီပုၢ်ဒီဝဲၢ်နီၤ, ပှၤန့ၣ် ကစၢၢ်ကလိထံကျိထံကွၢ်ဟူလၢပကလဲၤဖဲ, ပကလဲၤဖဲအသးလီၤအံၤ ပကထီၣ်ဖဲလီၤ, တၢ်ယလဲၣ်, မ့ၢ်လဲၤဒီးဟ့ၣ်လီၤနသးနမၤကဲန့ၣ်ဧါ တဲဝဲဒၣ်, ဘၣ်ပှၤအိၣ်ဝဲဒၣ်တနီၤလၢတၢ်သးဒူလဲၤထီၣ်, နမၤန့ၢ်သ့တၢ်ထုကဖၣ်ဒီးတၢ်မၤဘူၣ်မၤသီ တဘၣ်, တၢ်က့ၤလၢအိၣ်ဒီး ဘၣ်တုၤလီၤတဘၣ်, မ့ၢ်တၢ်မၤဘူၣ်ကွၢ်ညါ ကမီၣ်တကိး, မ့ၢ်လၢတဲဟီၣ်စးလီၤကၢ်သးမ့ၢ်ဘၣ် အါကတၢၢ်တုၤန့ၣ်ယဲၢ်ဘၣ်လီၤ. ကဲ ဂီၤမီၣ်တကိး ဒီပုၢ်ဒီဝဲၢ်နီၤ ပကစးထီၣ် ဒုးအီၣ်ကွဲၢ်လီၤ ဝဲထီၣ်ကလဲာ်လၢပတုၤလီၤ, ကွဲၢ်လီၤတမ့ၢ်ညၣ်ဘၣ်, လၢဟဲက့ၤပီပီဒီးတၢ်ဒူၣ်တၢ်ဘျိ အဝဲဒီးဒ့ၣ်ဘုဒီးဒိၣ်ကတၢၢ်နီၤ, ပတၢ်ပျးဝဲဖဲလၢဖုထံး, မ့ၢ်အီၣ်န့ၣ် ဖိလီၤ, လၢန့ၣ်တီၤမး, ယ န့ၣ်တမ့ၢ်လံ န့ၣ်တမ့ၢ်လံ, ဒီးအ့တံၢ်မၤရၣ်မၤယီၤ, ဒီးယဲၢ်တံၢ်ဝဲ, ဖီဃီဒီး ခဲမနၤဒီး န့ၣ်တဘ့ၣ်လံနီၤ, ထွဲထွဲဝဲအံၤ, မၤဟူအီၤဒ့န့ၣ်, ဘီးပာ်ဝဲပာ်န့ၣ်, န့ၣ်, ဘီးတၢ်ဒ့ဖိပြံ, လိၣ်ဘီဝဲဒီး, ယဲၢ်အံၤ, ဖုလီၤတၢ်ပူၤ, န့ၣ်, န့ၣ်ကိးထံၣ်ဒဲးလီၤ, န့ၣ်တဘ့ၣ်လံနီၤ, နကနၣ်ကအိၣ်ဒံးအံၤ, ဝဲဒၣ်ခဲကီၢ် ပမ့ၢ်န့ၢ်ပှဲၤဘ့ၣ်လဲၣ်န့ၣ်, ကဟ့ၣ်ဒုးကွၢ်က့ၤပမီၢ်တကိးနီၤ တၢ်ဝဲအံၤ, ပမ့ၢ်တခွဲ မ့ၢ်ကွၢ်ညၣ်အ့ၣ်တဘိခံဘိညါ, ပဘၣ်တမ့ၢ်တခွဲဒီး အကကျၢၤဝဲလဲၣ်န့ၣ်, ပကအီၣ်ခွဲဒီး ပကအီၣ်ညၣ်ဘၣ်တနံၤညါ, OK OK, တ့နီၤ, ပှၤဘျးကါတဘ့ၣ်လၢ, အယၤသ့လၢ, အဝဲဟဲကမ့ၢ်အီၣ်ထွဲလိၤလိၤလီၤ ဒီပုၢ်ဒီဝဲၢ်နီၤ, တၢ်တဘ့ၣ်တထ့သိးလၢဒၢးဘ့ၣ်ဝါဘၣ်နၤ, လၢဒၢးဘ့ၣ်ဒိကဲး ကၠီတဲ, မၤဘၣ်ဝဲလဲၣ် မၤဃးဃီလဲၣ်, တၢ်တဘ့ၣ်န့ၣ်တံၤနၤဃးဃီလဲၣ်, အဝဲထွဲလၢထွဲခိးဘိကျိမး, သိက့ၤမးနီၤ, အိၣ်ထဲအသိလီၤ, ယသရၣ်ယမူနီၤဝဲ ပသးလဲၤခီဖျိဝဲဝဲ, ဘၣ်ဃးလၢတၢ်ဃုအီၣ်ထွဲပှၤန့ၣ် အဝဲဃုဘၣ်မးနၤဝဲ, အအိၣ်ဒီးအမိၢ်ဖးယံၤ ကဲ, ဒီပုၢ်ဒီဝဲၢ်နီၤ, ဟဲထီၣ်ကးထံၣ်လၢဃိးဘိခံလံညါတယၤ, တကးဘၣ်လၢထံလီၤဆူနီၤ ဘၣ်ထီၣ်တကဲ, အဝဲန့ၢ်ဝဲဒၣ် ထွဲတပူၤလံမး နာ်က့ပကပျးအံၤဂီၢ်, ပှၤနာ်က့ခဲအံၤ ယဟးအါယၤ ပှၤယီၢ်ကလီၤဃံၤဒီးဟံးဂီၢ်, ပှၤ camera ဖဲဒီး ကလီၤတဲာ်ဝဲထံကျါအံၤဂီၢ်ဒီးနီၤ, ပဘၣ်ဟးကယီကယီ, ဝဲလံ အဝဲဒၣ် သရၣ်ဒံၣ်နိ ကဲလဲၤကူ, ဝဲနၤနီၤလၢန့ၣ်လံ, ဝါ လံဖးဒိၣ်ဖးတီၤလဲၤလဲၤဖဲဒၣ်ခဲအံၤ, ကိးဂၤဒဲးကိးဂၤဒဲးနီၤ ဒီပုၢ်ဒီ ဝဲၢ်, ဘၣ်လၢကပၢၤဒံးပှၤသံလံဧါ, ဝဲထံဖိထံချံမးနီၤ, ဘါထုလၢတၢ်ဖီဖိကျိသးတီဒီးနၤဖးတီလီၤသိ, မုၣ်ကနီၤလၢကျဲခံသးဝံၣ်ညါလၢညါ, လၢသးပှၢ်ခါ, ထံတဘိဟဲလီၤဝဲလၢကစၢၢ်ထံလၢကထံၣ်ပူၤသ့ၣ်နူၤ, လၢတဲပၠး ဂိၤမီၣ်တကိး ကစၢၢ်လၢမံၤအိၣ်သၣ်သုးဖျၢၣ်န့ၣ် အကထူပူၤ, အဒီမိၢ်ပှၢ်ခံ, ခံဖျၢၣ်လီၤတဲဘၣ် ခံတရၣ်ခိၣ်န့ၣ် ထံတဘိဟဲလီၤဝဲဖဲန့ၣ် ဒီပုၢ်ဒီဝဲၢ်တမူတကိးနီၤ, လၢလီၢ်ယံၤလီၢ်ဘူးပှၢ်, ဆူညါအံၤ ဟဲထီၣ်တၢ်အံၤ ကတုၤလၢထံကွၢ်ကံလီၤ တတုၤတတုၤဒီးနာ်က့ပှၢ်လီၤဘှံးနီၤ, ပှၢ်ဝါမးအံၤ ထံကျိကွၢ်ဆှံမးနီၤ, အဝဲထံကျိလၢဟဲလၢ ပတဲယၤလဲၣ် လၢယွၤတၢ်ဘၣ်တ့လၢတၢ်တ့လီၤပာ်လၢလၢခံလၢပျၢၤ, ဒီးယသရၣ်ကအိၣ်ဘှံးထံၣ်တဝဲ ပှၤမၤထီၣ်ခီကလဲၣ်, ခီကလဲၣ်လီၤဘျါလံမး, ခီကလဲၣ်, ဆှၢ နကမၤဆှၢအဂီၢ်န့ၣ်ဧါ, ဒီးတနံၤညါဘၣ်ယၤပန့ၢ်မးတပူၤမးလံမး, ဝဲ အဃိဒီး ထူဂၤလၢကဘၣ်န့ၢ်တဂၤတကပှၢ်ထံမး, ညၣ်ဖိန့ၣ် အ့ၣ်ဒီဒူၣ်, တမ့ၢ်တခွဲအမ့ၢ်တကျၢၤ, ကျၢၤဘၣ်တၢ်အ့ၣ်ဝဲ တမ့ၢ်အတၢ်ဘျါ အတၢ်ဘျါထးခိၣ်ဘ့ၣ်န့ၣ်ဧါ, ဝဲဒီပုၢ်ဝဲၢ်ဝဲဒီမုၣ်ဖိနီၤ, အဲၣ်ဒိးဟ့ၣ်ဒုးန့ၢ်နၤ, အယိယိဖိလီၤ နကွၢ်လၢတလီၤတိၢ်လီၤဆီတၢ်နီတမံၤဘၣ် ဘၣ်ဆၣ်နာ်က့ဒီး ကလုာ်မ့ၢ်ဟဲနုာ်ဒီးခိၣ်သူတီၢ်တဲာ်နီၤ, အဝဲဒီမုၣ်ဖိတဘ့ၣ်န့ၣ် တၢ်ဟိအထီမံၤအီၤန့ၣ် ယဆဲးဘၣ်အီၤန့ၣ် အဒုတစှၤဒံးဘၣ်, ယတခွါတဂၤ အဘီတီအကဲခိၣ်ကဲနၢ် အချ့ပှ့ၤတၢ် သၢပီၢ်ဆါဘၣ် ယဲၢ်ပီၢ်တဝဲ, ယတဆါဘၣ်, ယဒီတဘ့ၣ်, ဒီတဘ့ၣ်မ့ၢ်ပာ်လၢယဖၢၣ်ပူၤန့ၣ်, အဝဲန့ၣ် ကမ့ၢ်တၢ်သးမံလၢယဂီၢ်မး, ဒီတဘ့ၣ်န့ၣ် ယဖုဖးဒိၣ်လၢဝၣ်ဒိၣ်ဖိဟ့ၣ်လီၤယၤမးနီၤ, ဖုဖးဒိၣ်လၢအကဲ ကဆီကွါတဂၤန့ၣ်ဟ့ၣ်လီၤယၤအဃိသတးန့ၣ်, မၤလီၤမၢ်တဂ့ၤ မၢလီၤယၤတၢ်လံၤဖိဒီး ယတမၤမၢ်ဘၣ်နီၤ, အဝဲအ့ၣ်တပှၢ်တၢၢ်လီၤ, ဒီးနဟးအီၣ်ဖိန့ၣ် မ့ၢ်တပာ်ဒီတဘ့ၣ်ဘၣ် ယတခးဘၣ်တၢ်ဘၣ်, မ့ၢ်ပာ်ဒီတဘ့ၣ်လၢယဒီဒ့လိာ်ဒီးအကလီၤန့ၣ်, အဝဲန့ၣ်ယလဲၤန့ၣ် တၢ်ပှ့ၤထီၣ်က့ၤ, အဝဲ ဒီတဘ့ၣ်ဃီလၢနသး, အဝဲဒၣ်နသးဘၣ်ကွီၢ်လၢမုၣ်ကနီၤနဆဲးလီၤဟီၣ်ခိၣ်ဖျၢၣ်န့ၣ်မ့ၢ်ဝဲလဲၣ်, တၢ်တဘ့ၣ်န့ၣ်လီၤ, တၢ်တဘ့ၣ်န့ၣ်လီၤအံၤ, နပျဲဝဲဒိတက့ၢ်သုဆဲးဃိန့ၣ် နတဲ ကဲ ဂိၤမီၢ်တကိးဒီပုၢ်ဒီဝဲၢ် ပကကူအီၣ်ဒိၣ်ခိၣ်သၣ်တဖျၢၣ်နီၤ, ပက့ၤဖီကပီဒီး မါထံယၣ်နီၤ, အိၣ်ဘံနီၤ, ဒီးကဲဖျါကီးကီးန့ၣ်, မၢစီကျိၣ်ကူဟံၣ်, ပကက့ၤဖီကပီဒီးဆွဲၣ် ကၠီကွၢ်တြဲၤလံ, တၢ်လူအဖိစၢ်မၤဟုးလီၤနီၤ ဒီပုၢ်ဒီဝဲၢ်ဂိၤမီၢ်တကိးသ့ၣ်, လၢဒိၣ်ခိၣ်သၣ်, ယၤမံၤဒိၣ်ခိၣ်နီၤ, ကျီဝဲ ခိၣ်စဲးဖိမၤလီၤဘီၣ်စဲး, မ့ၢ်မၤဟံးဝဲမ့ၢ်ကလီၤဘီၣ် လီၤဘၣ်. နီၢ်ကီၢ်ပဖီကပီတၢ်န့ၣ် တမူတကိးသ့ၣ်နီၤ ဝံၣ်လၢယၤမံၤနၤဧၢနီၤ, တကွံဒိၣ်ခိၣ်န့ၣ် ဝံၣ်တတုၤဘၣ်, တတုၤ အဝဲယၤမံၤဘၣ်ဘၣ်လံ, က့ၤတဖျၢၣ်လံနီၤ, လၢပှဲၤမးဒီးတၢ်အီၣ်တၢ်အီက့လီၤ, ကစၢၢ်ကျါကလိကျါ ဂိၤမီၢ်တကိးသ့ၣ်နီၤ. ဟဲက့ၤလံ ဒီမုၢ်ဒီတကိးန့ၢ်အီၣ်ထွဲလံနီၤ ဟဲက့ၤလံ, ပကဟ့ၣ်ဒုးန့ၢ်ဂိၤမီၢ်တကိးခဲကီးလၢကျဲမုၢ်, အဝဲဒၣ်ယတကိး အခီၣ်တဂ့ၤဘၣ်ဂၤန့ၣ် ဘၣ်ကိးလၢဝါကျိၣ်န့ၣ် အမဲပီယဲ အခီၣ်ဒီးကါတဘၣ်ယဲ, ယတကိးကွၢ်လၢဝါလီၤလ့ကပၤလိၤဒံး ဒီမုၢ်ဒီတကိးနီၤ, တၢ်မ့ၢ်ဒၣ်န့ၣ် ယမူလီၤမုၢ်ကီၢ်န့ၣ် တဘျုးတီၤလံ ယကကွၢ်ဟဲက့ၤလီၤထံၣ်, ဖီခွါဒီးတၢ်ကူၣ်ကဘၣ်အိၣ်ဝဲသၢ, ဒ်ချံပျဲၤ ဒ်ချံပှဲၤကံၢ်တရၣ်ဆူၣ်ဒီးကၠီတဲ, မၤသးမ့ၢ်မုၢ်နီၢ်, ကမုၢ်ငါဝဲလီၤ, ဟဲက့ၤလီၤဖီၣ်တၢ်လ့န့ၣ် လ့န့ၣ်, ယနီၢ်ဖီခွါန့ၣ် ဖီၣ်လ့ကပၤကဘၣ်ဘျုးခဲလၢာ်လီၤ. ကမၤဝဲဖိယဲလဲၣ် ယကခိးကွၢ်ဒံး, တၢ်လိၣ်တၢ်တပျၢ်စဲးဖိ, အဝဲဆ့ၣ်နီၤနၤဧၢ အတၢ်ကူၣ်အိၣ်နၤဧၢ ပျူၤလီၤလၢခံ, လၢခံသၢ, မၤဝဲသ့ယဲၢ်မၤတဂ့ၤ. တၢ်ပလဲၤဃုအီၣ်ဃုအီဒီးနီၤ, ထံကျိက့ၤမး ဒီပုၢ်ဒီဝဲၢ်သ့ၣ်နီၤ, ညၣ်လံၣ်သိလၢထံခံဒုတဖျါထၢလီၤ. ဘၣ်ဆၣ်တနံၤညါ ပတလဲၤဃုအီၣ်ညၣ်လံၣ်ဘၣ်, ဒ်သိးယတဲပာ်ဒီပုၢ်ဒီဝဲၢ်လၢ clip ဟးထီၣ် စးထီၣ်သးခီၣ်ထံးတၢန့ၣ်နီၤ, တနံၤညါမ့ၢ်ဒၣ်ထွဲလီၤ. တၢ်လၢထွဲန့ၣ် နမၤအီၣ်မ့ၢ်သ့န့ၣ်နီၤ, နကုၢ်ဝဲအီထူခဲခဲ နတိၢ်ဘျဲးဘျီ, နဝဲၤအီၤဒီး နထုလၢကကွၢ်ဒီးညၣ်အုၣ်တစဲးန့ၣ်, တလိၣ်တဲလၢၤဘၣ်, နဃုပှ့ၤအီၣ်လၢဆဲဖးဒိၣ်လၢ အဝဲဒၣ် restaurant ဖးတခါလၢအမံၤဒိၣ်န့ၣ် နဃုအီၣ်တဘၣ်ဘၣ် ဒီပုၢ်ဒီဝဲၢ်သ့ၣ်နီၤ, လၢတၢ်န့ၣ်အဃိန့ၣ် မၤသးဒ်လဲၣ်, ဒ့ကျိၣ်နဟဲဒၣ်န့ၣ်ညါ, ဘၣ်နၤ, ယကနၣ်နကူဒိၣ်ခိၣ်သၣ်လဲၤကိး နဟ့ၣ်ဒုးဝံကယၤနၢၤယၤလဲၤလဲၤဒီး နဲဒၣ်တဂၤ, ဒီးဆွဲန့ၣ် ဘူးကပှဲၤထၢၣ်ဃီနီၤ, ပကက့ၤလီၤဝဲလ့ကပီၢ်လ့ကပၤလဲၤလဲၤလီၤ ဒီပုၢ်ဒီဝဲၢ်နီၤအံၤ, အဝဲမ့ၢ်တၢ်လီၢ်တခါလၢ ပကဲဒူဖိတဝီဖိပကတီၤက့ၤ ထံနၢ်ကွၢ်ခံနီၤ, အဃိသတးန့ၣ် မ့ၢ်ဒ့ၣ်ဖိညၣ်ဖိဧါ, မ့ၢ်ဆွဲဧါ, မ့ၢ်လံၣ်ဘီဧါ, တၢ်ဖိတၢ်လံၤအိၣ်ဒံးကိးမံၤဒဲးဒံးဃၣ်ဃၣ်ဒံးနီၤ, ယုၢ်ခိဘီမ့ၢ်ဂ့ၤဒီး အဝဲတၢ်ဟိမ့ၢ်ဂ့ၤနီၤ, လီၤဆီဒၣ်တၢ်မဲာ်တဲးလဲးမံၤနီၤ, ထံကျိတဘိကွၢ်ခံန့ၣ် မဲာ်တဲးလဲးမံၤ, ပကတီၤက့ၤအမ့ၢ် ပမ့ၢ်တကတီၤဘၣ်န့ၣ် ပဟးအီၣ်လၢာ်လီၤ. ပတဲလိာ်သးဒီး သဝီသးပှၢ်ဒီးပှၤဒူပှၤသဝီဖိနီၤ, ပကတီၤက့ၤအီၤ, မ့မ့ၢ်လၢ အဝဲ ပှၤပျၢ်ဒုးဟံၣ်ဆၢခိၣ်လၢန့ၣ်တကပၤန့ၣ် တယုၢ်ပှၢ်န့ၣ် အိၣ်ဒံးဒၣ်တၢ်နီၤ, သုမ့ၢ်ဟဲဒီး သုကနၢ်ဟူဘၣ်တယုၢ်ပှၢ်ကိးမုၢ်အဃီန့ၣ်, ဒီးထိၣ်ကိးန့ၣ် ဒီဒူၣ်ဒီထၢလီၤနီၤ, ယဆိကမိၣ်ပှၤလၢအဒိတၢ်ဂီၤမုၢ်တပၣ်န့ၣ် အမ့ၢ်ဟဲ လၢချၢၣ်သၣ်မံခါန့ၣ် ယကမၢအလဲၤဒိ ထိၣ်ကိးဟဲအီၣ်ချၢၣ်သၣ် က့ၤလီၤ ကၠီမၤညၣ်သးယဲန့ၣ်တဂ့ၤ ကဲထီၣ်ပိာ်ခွါန့ၣ် ဘၣ်မၤသးမ့ၢ်သ့တမံၤယ့ၤ အဃိသတးန့ၣ် အဝဲပဟးက့ၤလီၤကဒါလံမ့ၢ်နီၤ, က့ၤလီၤကဒါလံနီၤ, တနံၤညါတၢ်လဲၤဃုအီၣ်ဒီနံၤညါဃၣ်ဃၣ်နီၤ ယကကွၢ်ကွၢ်, ယကကွၢ်ဘၣ်နၣ်ရံၣ်ဘၣ်ဃီ, ယတပာ်နၣ်ရံၣ်ဘၣ် အိၣ်လၢ phone ပူၤနီၤ, ယဆိကမိၣ်လၢ အဝဲကဲထီၣ်ဝဲ trip တခါလၢယဂီၢ်, ဒီးယသိအီၣ် ယမၢအီၣ်ညီနုၢ်ယတၢ်အိၣ်မူဒ်အံၤ, ယဲဒၣ်န့ၣ် ယလုၢ်အီၣ်ပှ့ၤအီၣ်တၢ်တအါဘၣ်, ဘၣ်မနုၤဒ်လဲၣ် တၢ်လုၢ်အီၣ်ပှ့ၤအီၣ်န့ၣ် အိၣ်ဒၣ်ယပှ့ၤအီၣ်ဆီဒံၣ်, ယပှ့ၤန့ၢ်ယဖိလၢကလဲၤထီၣ်ကၠိအဂီၢ်, ယလံၤလၢကအီၣ်ဘၣ်ဒီးလဲၤထီၣ်ကၠိအဂီၢ်ကန့ၣ်လီၤ, မ့မ့ၢ်လၢယနီၢ်ကစၢ်န့ၣ်, ဒီးယမါန့ၣ် ဃုအီၣ်တၢ်ဆူၣ်ယဲၢ် ဃုအီၣ်တၢ်ဒီးပန့ၢ်အီၣ်မး, လၢတၢ်န့ၣ်အဃိသတးန့ၣ်, သုမ့ၢ်အဲၣ်ဒိးဟဲပလၢၢ်ဘၣ် တၢ်အိၣ်မူ လၢတီၤပျၢ်ဒ့ အသဝီပူၤန့ၣ်, တၢ်အိၣ်မူပအိၣ်မူဒ်လဲၣ်ကိးမုၢ်နံၤနံၤနီၤ, ကိးမုၢ်နံၤပအိၣ်မူဒ်လဲၣ် ပကျဲးစၢးဒီး တနံၤဂီၢ်တနံၤဂီၢ်န့ၣ် ပမၤဒ်လဲၣ်န့ၣ်, ဒီပုၢ်ဒီဝဲၢ်တူၢ်လိာ်မုာ်သုကိးဂၤဒဲးလီၤနီၤ, OK မ့ၢ်က့ၤလီၤမ့ၢ်တုၤလၢ တၢ်လီၢ်တၢ်ပာ်ပနီၣ်ဒီး ပကဒဲးအီၣ်ဒ့ၣ်ဘုဒီး ဒိၣ်ခိၣ်သၣ်န့ၣ် ပန့ၢ်အီၣ်လံနီၤ, ပကဒဲးဒ့ၣ်ဘုဒီးဝံၤဘျီဒီး ပကကွၢ်ကွၢ်ပဆွဲၣ်န့ၣ် န့ၢ်တဂၤပှဲၤဘ့ၣ်လဲၣ်, ယဆိကမိၣ်သးဒုးတကပီၤပှၢ်သံဒ်န့ၣ်လဲၣ်, တဂၤတကပီၤန့ၣ်နီၤ, ပကဖီပီဆွဲၣ်ခဲမုၢ်ဆ့ၣ်မုၢ်ခီၣ်ထံးနံၤ တနံၤ ဆွဲၣ်န့ၣ် နီၢ်ကီၢ်န့ၣ် ယတအီၣ်ကြီဘၣ် ယလဲၤအီၣ်လၢပှၤဖီကပီၤဂ့ၤ ယအီၣ်ဝံၣ်ဂ့ၢ်လဲၣ်, အဃိသတးန့ၣ် တနံၤညါအံၤ ယအဲၣ်ဒိးဟဲဃုအီၣ်ဆွဲၣ်လီၤ, ယမ့ၢ်ကၠီတခွဲန့ၣ် ကန့ၢ်အီၣ်ညၣ်လံၣ်တဘျုးဘိ, ညၣ်လံၣ်န့ၣ် အ့ၣ်ဝဲဒၣ်ထိးကလဲလၢပတုာ်ထီၣ်အဒူၣ်န့ၣ် တၢ်တမ့ၢ်တခွဲဒီး, တမ့ၢ်တခွဲဘၣ်ဘျီဒီး အီၣ်ဘၣ်ဝဲသ့ဧါနီၤ, အဃိသတးန့ၣ် နီၤ ပက့ၤလီၤမ့ၢ်တုၤမးဒီး ပကဒုးန့ၢ်က့ၤ အိၣ်မီၢ်သကိးဒီး လၢပန့ၢ်အီၣ်တၢ်ဒုးက့လဲၣ်ယါန့ၣ်မးနီၤ, ပကလဲၤဒဲးအီၣ်ဒ့ၣ်ဘုဒီးနီၤ, ဒိၣ်ခိၣ်သၣ်န့ၣ် ပန့ၢ်အီၣ်လံ, ပကလဲၤဒဲးအီၣ်က့ၤဒ့ၣ်ဘုဒီးလီၤနီၤ, တၢ်အီၣ်တၢ်အီန့ၣ် အိၣ်လၢပှၢ်ပူၤလီၤ, ပကဘၣ်ဃုအီၣ် ဒဲးကလဲၣ်န့ၣ် ဃုကျိၣ်, အ့ၣ်ဒၣ်ဝဲခံဘိသၢဘိမးန့ၣ်, ပျံၤမၤမတၤဒ်မ့ၢ်လဲၣ်, ဂုၢ်ခီလီၤဒီး, ကဒူၣ်ယကလဲၤဆှၣ်လၢပာ်နီၤ, ယသ့ၣ်ညါလံ, ဆှၣ်လၢပာ်, ကွၢ်က့ၤဒီပုၢ်ဒီဝဲၢ်ဒ့ၣ်ဘုဒီး, ဒ့ၣ်ဘုန့ၣ် တတဲဒ့ၣ်ဘုဒီးန့ၣ် အိၣ်ခံမျိုး, အလၢ်ကၢ်တမျိုး အလၢ်တီၢ်တမျိုး, တဲဟီတၢ်တခါအံၤ ပကိးဝဲဒ့ၣ်ဘု, ဒ့ၣ်ဘုနီၢ်ကၢ် ဒ့ၣ်ဘုကနၢၤသ့ၣ်ညါဘၣ် အဒိးအိၣ်ဒီဒူၣ်, အဝဲအံၤနီၤ တၢ်ဖီကပီၤအဆၣ်, ဒီပုၢ်ဝဲၢ်နီၤ, အမ့ၢ်ခဲလၢာ်လီၤဝဲ, ဒီဖၣ်လီၤနီၤ, အဃိန့ၣ် ပကဘၣ်ဒဲးအီၣ်, ဒ်သိးပကက့ၤဖီပီဆွဲၣ်, တၢ်နၢဆှံအဖီ တၢ်နၢဆှံနၤ တၢ်လၢဒ့ၣ်ဘုဒီးအဖီ တၢ်နၢဆှံ, တၢ်နၢဃိတဖီဘၣ် ဒီပုၢ်ဒီဝဲၢ်နီၤ, တဖီတၢ်နၢဃိဘၣ် မ့ၢ်ဆီမ့ၢ်တၢ်ဖူညီညၣ်တဖီဘၣ်နီၤ, အဝဲဖီဝဲလၢညၣ်လံၣ်, လၢဆွဲၣ်, လၢတဒီၣ်သ့ၣ်တဖၣ်န့ၣ်နီၤ, အဃိသတးန့ၣ်, နကွၢ်မးနီၤ, အဒဲးအီၣ်န့ၢ်အီၣ်, လဲၤစီကျိၣ်ဒဲးလဲၤကိၣ်လံ, ဒီဖၣ်လီၤ, OK နီၤ ခဲကီးပဒဲးမ့ၢ်ဝံၤမး ဒုးကွၢ်က့ၤဒီပုၢ်ဒီဝဲၢ်ထံၣ်ဒီး ဂိၤမီၢ်တကိးဒီပုၢ်ဒီဝဲၢ်သ့ၣ်တဖၣ်နီၤ ပဟးက့ၤအိၣ်ဘှံးလံနီၤ, အဝဲဒိၣ်ခိၣ်သၣ်ဒီးနဖီကပီၤတလၢာ်ဘၣ် ပက့ၤကၠီၣ်အီၣ်က့ၤ, ပက့ၤကၠီၣ်လိာ်ကွဲအီၣ်က့ၤဒီး ကိၣ်ကမူၣ်နီၤ, အဝဲမ့ၢ်ဆွဲၣ်လၢပလဲၤဃုအီၣ်တနံၤညါနီၤ, အဝဲဖးန့ၣ်လီၤ, အဝဲဒ့ၣ်ဘုဒီးလၢပဒဲးမကီၢ်နီၤ, က့ၤဖီကပီၤ အဝဲအံၤနီၤ အဝဲစီကျိၣ်တယၤ ခံဂၤ, ခဲမုၢ်ဆ့ၣ်အိၣ်ဘှံးနံၤဒုး ဖးန့ၣ်လီၤ တၢ်အီၣ်ဒုး ဝံၣ်နီၣ်အံၤတအိၣ်လၢၤဘၣ်မး ယဆိကမိၣ်မး, လၢယတၢ်လၢယအဲၣ်ဒိးအီၣ်န့ၣ်သ့ၣ်တဖၣ်န့ၣ်နီၤ, အဃိသတးန့ၣ် လၢလၢပှဲၤပှဲၤ ကဲ ဒီပုၢ်ဒီဝဲၢ်ဂိၤမီၢ်သကိးကိးဒံကိးဂၤဒဲးနီၤ, ပလဲၤဃုအီၣ်တၢ်လၢမုၢ်အဃီဒီး ပဟးက့ၤခဲခဲအံၤ မုၢ်ထူၣ်ဝဲမဲာ်န့ၣ်နီၤ, အဃိသတးန့ၣ် ပဂဲၤထၢၣ်ဒီးတဂီၢ်က့ဘၣ်, မ့ၢ်ဘၣ်ဃးလၢဆွဲၣ်ဒုး နအီၣ်တလၢာ်ဘၣ်နီၤ, ဒီမုၢ်ဒီကိးဂိၤမီၢ်သကိးသ့ၣ်တဖၣ်နီၤ, ဒီးဒ့ၣ်ဘုဒီးဒီးဆွဲၣ်, အိၣ်ဒီဒူၣ်ဒီထၢလီၤ ဆွဲၣ်ပၢ်အသိလဲလဲလီၤ တဘ့ၣ်တဘ့ၣ်န့ၣ် အဝဲခါအံၤလီၤ အဃၣ်တအိၣ်ဘၣ်နီၤ, ဘၣ်လၢဘုဘူးကဘၣ်ထီၣ်န့ၣ် ဆွဲၣ်သိၣ်နီၢ်ကီၢ်လီၤ, ဆွဲဒူၣ် နတိၢ်တဘှံးဝဲအီထူ နကုၢ်ကွံာ်အကုလီၤ နမၤလီၤတၢ်သိသိန့ၣ်, ပှၢ်နဝံၤအီၣ်ဝဲတညၣ်အုၣ်ထံန့ၣ် တလိၣ်တဲလၢၤဘၣ်, ဒီးဖီကပီဒီးဒိၣ်ခိၣ်သၣ်နီၤ, ဒိၣ်ခိၣ်မံၤ အဝံၣ်ဒိၣ်လၢဒိၣ်ခိၣ်မံၤလီၤနီၤ, အဃိသတးန့ၣ် အမ့ၢ်တၢ်ဆိၣ်ဂ့ၤဆိၣ်ဝါလၢ ပဃုအီၣ်တၢ်မ့ၢ်မုာ်ဒီးပအီၣ်ဘၣ်, ဃုတမုာ်ဘၣ်ဒုးတအီၣ်ဘၣ်ယဲၢ်ဘၣ်နီၤ, ဒ့ၣ်ဘူးဒီးလၢလၢပှဲၤပှဲၤလီၤ ဒိၣ်ခိၣ်သၣ်ဒီးလၢလၢပှဲၤပှဲၤ ဆွဲဒီးလၢလၢပှဲၤပှဲၤလီၤ. တဲနအဲၣ်ဒိးတဲတၢ်ဂ့ၢ်ဘၣ်ဃးလၢဆွဲမံၤမံၤယၤ, ဒ့ကျိၣ်, ဆွဲဧါ, ဘၣ်လၢဆွဲန့ၣ် နအဲၣ်ဒိးတဲတၢ်ဂ့ၢ်မံၤယၤ, မ့ၢ်ဘၣ်ယဲတနံၤညါအံၤ ယကွၢ်န့ၣ် မ့ၢ်နဃုညီနုၢ်ဆွဲဟီမ့ၢ် နသ့ၣ်ညါဆွဲပူၤက့ၤဒၣ်လဲာ်, ယၤန့ၣ် ဆွဲပူၤယကွၢ်သ့ အခီမ့ၢ်န့ၣ် ဆွဲပူၤန့ၣ်နီၤ ဆွဲပူၤန့ၣ် ဆွဲအိၣ်တအိၣ်န့ၣ် အပူၤန့ၣ် ကဘၣ်ကတုၤလုာ်ဖိမုၢ်မုၢ်, မ့ၢ်နမၤအိၣ်လၢဖီလာ်ထံဆံဆံ, ဆွဲပူၤနကွၢ်သ့တၢ်မ့ၢ်ယဖီၣ်တဘူၣ်ဘၣ်, ယကမဲဃီၤဘၣ်ကိးဝဲလီၤလံၤအီၤမး, တပၣ်တခွဲဘၣ်, နကဂီၢ်ဃီဒီးအဝဲဒၣ်, အဝဲဒၣ်ထီၣ်ကလဲၣ် န့ၣ် ပထုးထီၣ်က့ၤကယီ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  ဟဲထီၣ်, ပိာ်ထွဲထီၣ်ကလဲၣ်, အတံၢ်ယၤ, အတံၢ်နၤ, နဖီၣ်ဆွဲဘူၣ်ဝဲ, ဖီၣ်လီၤကွဲးဒီး, နၤန့ၣ် ဆွဲန့ၣ် ဆွဲန့ၣ်ဘၣ်ဖီၣ်ယၤလဲၣ်, တဲထံၣ်ထွဲမၤတဲမၤ ဒ်မုၢ်ကျဲယၤ, ထံၣ်ပာ်ယၤနီၤယၤ, အိၣ်ကန့ၣ် တဲကတၢၢ်န့ၣ် လၢနထွဲန့ၣ်မး, နဘၣ်ကၠိ, ဘှါကွံာ်အီၤ, ဘှါကွံာ်အီၤ, နဘၣ်ဘှါဘျီဃီလီၤ, ဘၣ်ယိၣ်လၢကကၠိနၤ, ဘၣ်ယိၣ်လၢ, အဝဲအ့ၣ်ဒီးမ့ၢ်ခါအံၤ, မ့ၢ်ဝဲ, တဲကတၢၢ်နဘၣ်ဘီဒ့ယါတၢ်ကလီၤလီၤန့ၣ်, ထီၣ်လီၤတီခၢၣ်သးန့ၣ် ဝဲသံဘျီဃီ, အီၣ်မ့ၢ်အီၤ, ဆီၣ်ဖဲအသးလိၣ်အံၤနီၤ, အကီၢ်ကီသးလိၣ်တၢ်ကဲး, တၢ်ကဲးတၢ်လီၤတဲာ်အသးအိၣ်ဟ့ၣ်ဒီး, တၢ်ခၢၣ်သးလိၤလိၤ, လၢ မုၢ်နၤခီဘ့ၣ်ပဆီၣ်မ့ၢ်ယၤန့ၣ်ယဲဒၣ်, OK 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 နီၤ, တနံၤညါမ့ၢ်ဝဲတၢ်လဲၤဃုအီၣ်, ဃါအီၣ်အပီးအလီသ့ၣ်တဖၣ်နီၤ, ပန့ၢ်အီၣ်တၢ်ကူကူလၢလၢလီၤ ပသးခုဒိၣ်မး, သးခုဒီးတမ့ၢ်ယဘၣ်မး တၢ်ပှၤလၢကၢၢ်န့ၣ် တအီၣ်ဘၣ်ယဘၣ်နီၤ ဝဲဒၣ်န့ၣ် ပဘၣ်တ့ၢ်ခုပသးယလီၤနီၤ, ဒ့အညၣ်လဲၤလဲၤလီၤ ဆွဲဒ့, အိၣ်ဒီးဟဲညၣ်လဲၤလဲၤလီၤ, တနံၤညါ ပတမၤအီၣ်ညၣ်မး ပမ့ၢ်ဃုအီၣ်ညၣ်ဒီး ပတဲဒီပုၢ်ဝဲၢ်လၢပဃုအီၣ်ညၣ်, ပမ့ၢ်ဃုအီၣ်ဆွဲဒီး ပတဲဒီပုၢ်ဝဲၢ်လၢပဃုအီၣ်ဆွဲနီၤ, နကွၢ်မးအံၤ, တမ့ၢ်လၢခံအူကးတူာ်ဘၣ်နီၤ, ဆွဲလဲၤလဲၤလီၤအံၤ, အစှၤဝဲ OK နီၤ စံးဘျုးစံးဖှိၣ်ဂိၤမီၣ်တကိးဒီပုၢ်ဒီဝဲၢ် လၢအ follow ဒီးကွၢ်ယ clip သ့ၣ်တဖၣ် ယစံးဘျုးသုအဒိၣ်အါနီၢ်ကီၢ်လီၤနီၤ. အဃိသတးန့ၣ် သုမ့ၢ်ချုးမ့ၢ်ဒၣ်န့ၣ် ဟဲဟးလၢယအိၣ်နီၤ. အီၣ်ဘၣ်သၣ်ဝံၤအတစဲးတမှဲၤန့ၣ် မ့ၢ်ဒၣ် trip တၢ်လဲၤခီဖျိတခါလၢ ပကပှဲၤဒီးတၢ်သူၣ်ခုသးခု တၢ်လဲၤခီဖျိတခါမ့ၢ်နီၤ. တဲယၤလဲၣ်မုၢ်ကီၢ် တဲ တၢ်လၢ အဝဲဒၣ် နလဲၤ အဝဲဒၣ်ကမီၤဆွဲတဘၣ်ညါ တဲဆွဲန့ၣ် ဆွဲလၢထံကျိန့ၣ် မဲာ်ချံအိၣ်ခံဖျၢၣ်, မဲာ်ချံအိၣ်ခံဖျၢၣ် ကွၢ်မဲာ်ချံဂ့ၤမးအံၤ ဆွဲလၢပ့ၢ်ကီၢ်ဂၤမး, အခါန့ၣ် မဲာ်ချံအိၣ်တိၤလီၤ, မဲာ်ချံအိၣ်ခၢၣ်သးတတီလီၤ, နမၤတဘၣ်တဘၣ်ဘၣ်, နမၤတဘၣ်ဘၣ်ပှၤထူ ဆွဲတကၢ်ထူဖျိးမး, OK OK တၢ်ဘျုးဒိၣ်မး စံးဘျုးစံးဖှိၣ် ဒီပုၢ်ဒီဝဲၢ်ဂိၤမီၣ်တကိးဝဲ ပပီလီၤခံခံဂၤအံၤလီၤ. ပှၤကါဃၢၤဒီးတၢ် ပှၤမၤအီၣ်စံးဝါယ့ကျိၤ မ့ၢ်ပှၤမၤဘုခ့ကျိၤအဝဲ တၢ်ဖံးတၢ်မၤလၢကါဃၢၤဒီး ပမၤတသ့ယဲ ပမၤတကဲယဲဘၣ် ဂံၢ်ဘါတဂ့ၤယဲဘၣ်အဃိသတးန့ၣ်ဒီး ပဟးဃုအီၣ်ဃါအီၣ်တၢ်ဒီး ပဟ့ၣ်ဒုးပျးက့ၤ ဒီပုၢ်ဒီဝဲၢ်ဂိၤမီၣ်တကိးန့ၣ်လီၤ. တၢ်ဘျုးဖးဒိၣ်ဖးလံနီၤ, ပှဲၤဒီးတၢ်ယူးယီၣ်ပာ်ကဲဧါ.